နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ဟံးန့ၢ်တၢ်ကစီၣ်လၢ R2K Radio အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် R2K Radio ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢသုး commission ဒုးယၤရဲၣ်ကျဲၤဖဲ ကရူၢ်တုၤတန့ဆါ ကျဲမုၢ်အဖီခိၣ်အဃိ တၢ်ဒုးဆူၣ် တဲဝဲဒၣ်ကန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် နၢ်ဟူဘၣ်မ့ၢ်နၤဧၢ, ဘၣ်ဆၣ်သနာ်က့ဒီး မ့ၢ်အိၣ်ဖဲလဲၣ်တကွဲးလဲၣ်န့ၣ် ယတယာ်တဘၣ်ဘၣ်လၢ်. တၢ်ကစီၣ်တခါအံၤန့ၣ်ဒီး အဝဲ R2K ကွဲးလီၤဝဲဒၣ်ဖဲလါအီကူး 25 သီ 2025 နံၣ် ဖဲတၢ်တနံၤညါအံၤန့ၣ်လီၤ. အတၢ်ကစီၣ်ခိၣ်တီဖီလာ်တဲဝဲဒၣ် 2025 နံၣ် လါအီကူး 21 သီအနံၤ သုး commission အသုး မၤဒုးယၤရဲၣ်ကျဲၤဖဲ KNU ကညီဒီကလုာ်စၢဖှိၣ်ကရၢ သုးက့ဃုဟီၣ်ကဝီၤ ကီးတရံးကီၢ်ဆၣ် ကရူၢ်တုၤတန့ဆါ နဘူ ကျဲမုၢ်ဖီခိၣ်အဃိ တၢ်ဒုးဆူၣ်ထီၣ်ဝဲ ဒီးသုးက့နွံသုးပာ်ဖှိၣ်တဖၣ်အဘၢၣ်စၢၤဝံၤ ခီဖျိသုး commission အသုးခးလီၤကျိဖးဒိၣ်အဃိ သဝီဖိတဖၣ် ဟံၣ်တနီၤဘၣ်ဟးဂီၤကွံာ်ဝဲအဂ့ၢ် ကညီဂံၢ်ခီၣ်ထံးတၢ်ကစီၣ်တဖၣ်စံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီဖီလာ် ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒ်သိးကဒုးမၤန့ၢ်က့ၤဖးအါကီၢ်ရ့ၣ် တန့ဆါ ကိးဝဲဒၣ်လၢနဘူအဝ့ၢ် ကရူၢ်တုၤတန့ဆါ ကျဲမုၢ်အဂီၢ် စးထီၣ်လၢလါအီကူး 27 နံၣ်အတီၢ်ပူၤန့ၣ် သုး commission စူးကါဝဲ ခီၣ်သုးအဂံၢ်ဘါအါအါဂီၢ်ဂီၢ် ဒီးခးလီၤကျိဖးဒိၣ် တ့လီၤမ့ၣ်ပိၢ်လၢ drone ဒီးခးလီၤစၢၤဝဲဒၣ်လၢကလံၤကျါဝံၤ မၤဝဲတၢ်ထီၣ်ဒုး ဒုးယၤရဲၣ်ကျဲၤတဖၣ်န့ၣ်လီၤ. ပှၤ အဝဲ မ့ၢ်ဖးလၢ တၢ်ကွဲးန့ၣ်ဒီး ခုၣ်လံလူလီၤနီၤ, အသုဝဲသ့ၣ်တဖၣ်န့ၣ် စူးကါဝဲတဲဝဲဒၣ် ပာ်ဖှိၣ်ဝဲဒၣ်အသုးသ့ၣ်တဖၣ်န့ၣ် အဂံၢ်ဘါအါမး, အဃိသတးဒီးန့ၣ်ဒီး တချုးလၢဟဲထီၣ်ဝဲဒၣ်ဘၣ်န့ၣ် စုထံးလီၤဆိဝဲကျိဖးဒိၣ်အံၤ တဲဝဲဒၣ် ခးကၠိလီၤဝဲဒၣ်ကျိဖးဒိၣ်ကျုၤ ကျုၤကျုၤကျါ သူကဒီးဝဲဒၣ် drone မၢဝဲဒၣ် ကျီချံပှၤသၣ်သ့ၣ်တဖၣ်န့ၣ် လဲၤဆိလၢတၢ် လဲၤတၢ်ဆိလၢအမဲာ်ညါ အဃိသတးဒီးန့ၣ် ဝံၤဘၣ်အသုဝဲသ့ၣ်တဖၣ်န့ၣ် ဟဲထီၣ်က့ၤဝဲဒၣ်လၢခီၣ်န့ၣ်လီၤ. ဟဲဝဲကစုဒုတသ့ဘၣ်ပှၤတဂၤ, ဘၣ်အူပံပှီၢ်ဒၢဆိ ဘၣ်စုလီၤဆိ ကျိဖးဒိၣ်ကျုၤ ကျုၤကျုၤကျါ မ့ၢ်လဲၤဂၤဝဲသးဝဲအကသံဒီးပှၤတဂၤ, အဃိသတးဒီးန့ၣ်ဒီး မၢဆိပာ်စၢၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် လဲၤဆိတၢ်လၢအမဲာ်ညါ မၤပျီန့ၢ်ဆိအကျဲသု, တၢ်ပျံၤတၢ်ပျံၤလၢမီၢ်န့ၣ်လီၤ. ဝံၤဘျီဒ် တၢ်ကစီၣ်ကွဲးကဒီးဝဲ တဲဝဲဒၣ်သုး commission အသုး ဟဲထီၣ်သုးကျိၤအဃိ တၢ်ဘၣ်သဂၢၢ်ခးလိာ်သးအိၣ်ထီၣ်ဝဲဒီးသုးက့နွံ တီခိၣ်ရိၣ်မဲသုးပာ်ဖှိၣ်အဘၢၣ်စၢၤ ဖဲကရူၢ်တုၤနဘူကျဲမုၢ် ကၠူးဘဲ ကစၢၢ်ဒီခိၣ်ဆူၣ်ဆူၣ်ကလဲာ်အဂ့ၢ် ကညီဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. ဖဲတၢ်ဒုးအပူၤ သုး commission အသုးသံဒီးဘၣ်ဒိအိၣ်ထီၣ်ဝဲအါအါဂီၢ်ဂီၢ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. ဟဲဝဲဒၣ်လၢကျဲခါတဲဝဲ ဟဲတိလီၤဝဲဒၣ်အသးဒီး သုးက့နွံသုးပာ်ဖှိၣ်တဲဝဲဒၣ်ကကန့ၣ်, အဃိန့ၣ်ဒီးပှၤခးဝဲဒၣ်အီၤလီၤဘျးဖးအါညါ တဲဝဲ သံဒီးဘၣ်ဒိန့ၣ် အါအါဂီၢ်ဂီၢ်လီၤ. အဝဲန့ၣ်ဒီးပှၤလၢအပာ်ဖျါထီၣ်တၢ်န့ၣ် စံးဝဲဒၣ်ကကန့ၣ်, ဝံၤဘျီန့ၣ် ကွဲးကဒီးဝဲသုး commission အသုးဟဲထီၣ်သုးကျိၤအဆၢကတီၢ် ခးကျိဖးဒိၣ် တ့လီၤမ့ၣ်ပိၢ်လၢ drone ခးလီၤတၢ်လၢကလံၤကျါ ဆူကရူၢ်တုၤတန့ဆါ ကျဲမုၢ်အဖီခိၣ် သဝီတဖၣ်အပူၤအဃိ မ့ၣ်ပိၢ်လီၤတဲာ်ပိၢ်ဖးထီၣ်ဝဲဒၣ် ဖဲကီးတ့ဆဲၣ် ကၠီၣ်ဘဲ နၢခလီၣ် ကးအ့စူၣ်သဝီတဖၣ်အပူၤအဃိ သးသနံၣ် အတၢ်သူၣ်ထီၣ်ဃာ်သနာ် အတၢ်သူၣ်ထီၣ် ဒီးဟံၣ်ဃီတနီၤဘၣ်ဟးဂီၤကွံာ်ဝဲန့ၣ်လီၤ. တၢ်လၢတၢ်ကစီၣ်ယၤ ပှၤမ့ၢ်တပျံၤတဖျၢၣ်နဖးမးသး အဝဲဘၣ်ပလီၢ်သးစဲးဖိနၤနီၤ, ဒ်သိးဒီးကွဲးဝဲဒၣ်သိးယဂုာ်ကျဲးစၢး ဘီလိၤဘီက့ၣ် ဒ်သိးဒီးကသီၣ်လိၤဃာ်ဃ့ညါက့ၤနၤနီၤ, ဒူသဝီသ့ၣ်တဖၣ်န့ၣ်ဒီး ယဖးတလိၤဘၣ်ယထးခိၣ်ဘၣ်ဧါနၤနီၤ, ကီးတ့ဆဲၣ် ကၠီၣ်ဘဲ တဲဝဲဒၣ် နၢခလီၣ် ဝံၤဘျီန့ၣ်ဒီး ကးအ့စူၣ်သဝီ ဝံၤဘျီန့ၣ် မတၤဒုလီၤ သးသနံၣ် အတၢ်သူၣ်ထီၣ်မတၤဒ်လဲၣ်တၢ်တခါအံၤ ဘၣ်တၢ်နီတမံၤဘၣ်. ကွဲးဝဲဒၣ်ကန့ၣ်ဒီး ယဖးကညီတံၤသကိးသ့ၣ်တဖၣ်ကကန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ ခီဖျိသုး commission မၤဒုးယၤရဲၣ်ကျဲၤဒ်အံၤတဖၣ်အဃိ လီၢ်ကဝီၤကမျၢၢ်လၢအအိၣ်ဖဲကီးတ့ဆဲၣ်, ကၠီၤဘဲ, နၢၤခလီၣ်, ကးအ့ဆူၣ်, ကၠိၣ်ဒိ, ဆီဖၠါ, ပှၤတလိၤဘၣ်အဃိဘၣ်ဃး, ကီးသၣ်ဆူၣ်သဝီတဖၣ် ဘၣ်ဃ့ၢ်ပူၤဖျဲး လဲၤအိၣ်ဆူတၢ်လီၢ်လၢအပူၤဖျဲးလီၢ်တဖၣ်အဂ့ၢ်စံးဝဲန့ၣ်လီၤ. ဒီးနကဘၣ်စံၣ်တၢ်ဃီလီၤ ဒူသဝီသ့ၣ်တဖၣ်အံၤ ပှၤတလိၤဘၣ်တၢ်ခိၣ်နီတဖျၢၣ်ဘၣ်စ့ၢ်, ဘၣ်ဆၣ်နာ်က့ဒီးန့ၣ် ဒီးမ့ၢ်တၢ်လီၢ်လၢပယီၤဟဲဒီး ဟဲစုာ်ထံၣ်လီၤဝဲဒၣ်ကျိဖးဒိၣ်လၢကျဲကွ့ကွ့ကွ့န့ၣ် ဒ်သိးယတဲန့ၣ် ဟဲခီခီခးတၢ်ခီခီ, အဃိသတးဒီးပှၤသဝီဖိတူၢ်ဝဲဒၣ်တပှဲၤဘၣ်နၤ, ဘၣ်ဖျိးလၢအဆိလီၤ. ဝံၤလီၤန့ၣ် ကွဲးကဒီးဝဲသုး commission အသုးန့ၣ် ပညိၣ်ဟဲထီၣ်ဝဲဆူသန့ဆါ တၢ်တိာ်ကူၣ်ကျဲၤ ထိၣ်ကီးကိ ရၤမတံ တီနီၢ်ကစၢၢ်တကပၤသ့အသိး မၠးပတဲၣ်, ယ့ၣ်ထွဲတီၣ်, ယ့ၣ်ကွဲတီၣ် ဒီးကီးတရံးဝ့ၢ်တကပၤစ့ၢ်ကီး ပညိၣ်ဟဲထီၣ်ဝဲသ့အဂ့ၢ် ဂံၢ်ခီၣ်ထံးတၢ်ကစီၣ်ပဲာ်ထံနီၤဖးဝဲန့ၣ်လီၤ. ယတယာ်ဘၣ်လံ, အတၢ်တခါအံၤန့ၣ် အခီပညီ ပယီၤသုးန့ၣ် အတၢ်တိာ်ပာ်န့ၣ် အိၣ်လၢအကဟဲလၢရၤမတံတကပၤအံၤလီၤ. ဘၣ်ဆၣ်သနာ်က့ဒီးန့ၣ် ဟဲဝဲဒၣ်လၢကျဲန့ၣ်ဒီး မၤဝဲဒၣ်လၢ ASEAN အကျဲတဘိန့ၣ် ဘၣ်ဒီးယကနၣ်ဃီ အမၤဝဲဒၣ်တညၣ်ဘၣ်နၤဧၢ. အဃိန့ၣ်ဒီး ဃုကဒီးဝဲဒၣ်ကျဲလၢအဂၤတဘိ လၢထိၣ်ကီးကိရၤမတံကျဲတဘိန့ၣ်, အဃိန့ၣ်ဒီးတၢ်ဒူသဝီသ့ၣ်တဖၣ်န့ၣ် တၢ်ပီးလၢတၢ်တလိၤထးခိၣ် ကဲသဝီလၢမၤသး အတဖျါထီၣ်လၢတၢ်ကစီၣ်ပူၤဘၣ်. အဃိသတးဒီးန့ၣ်ဒီး အဝဲတပျံၤဝဲဒၣ်လၢန့ၣ်တပၤဃီ, အဃိဒီးပှၤတယာ်ဝဲဒၣ်လၢကမၤဝဲဒၣ်လၢန့ၣ်တပၤ, မ့တမ့ၢ်ဘၣ်ခီန့ၣ်ဒီး တဲဒၣ်ကီးတရံးဝ့ၢ် အဝံသးစူၤ ယ့ၣ်ကွဲတီၣ် ဒီးကီးတရံးဝ့ၢ်တကပၤသနာ်က့ ဟဲထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. တဲဝဲဒၣ်ကကန့ၣ်, ပှၤမ့ၢ်တၢ်ကစီၣ်တခါအံၤ ဖးဖးကီးတၢ်တခါအံၤ, ကွဲးကဒီးဝဲဒၣ်ဆူမဲာ်ညါလါကတၢၢ် တဲဝဲဒၣ်ဖဲအပူၤကွံာ် လါယူၤလံလၢာ် မးလၢလါယူၤလါလၢာ်, လါယူၤလါလၢာ်ဧါ, ကွဲးဝဲဒၣ်ကန့ၣ်မး, ယဆိကမိၣ်လါယူၤလံလၢာ်လၢ်သနၤ, လံၤလံၤန့ၣ် သုး commission အသုး ပၢဆှၢက့ၤဝဲကီးတရံးကြုၢ်တု ကျဲမုၢ်ဝံၤအလီၢ်ခံ ဒ်သိးကပၢဆှၢက့ၤကြုၢ်တုနဘူးကျဲ ဒီးအ့ရှၢၣ်ကျဲမုၢ်အဂီၢ် စူးကါဝဲအသုးဂံၢ်ဘါ အါအါဂီၢ်ဂီၢ် ဝံၤ ဟဲထီၣ်သုးကျိၤမၤဒုးယၤရဲၣ်ကျဲၤတဖၣ်အဃိ စးထီၣ်လၢလါအီကူး စးထီၣ်သီသီန့ၣ် တၢ်ဒုးဆူၣ်တ့ၢ်ဝဲလၢအ့ရှၢၣ်ကျဲမုၢ်အံၤအဖီခိၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ် တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးပတယာ်ဘၣ်အသိးန့ၣ်ဒုး မ့ၢ်ဝဲဒၣ်ပယီၤသုးအတၢ်ဂုာ်ကျဲးစၢး လၢကဟဲထီၣ်ဝဲဒၣ်လၢအံၤတကပၤ, ကယဲၢ်မ့ၢ်တၢ်လီၢ်တၢ်ကျဲဖဲန့ၣ်န့ၣ်ဒီး အတၢ်တိာ်ပာ်န့ၣ်ဒုး ကမၤန့ၢ်က့ၤဝဲဒၣ်ကျဲမုၢ်ကျဲဘိသ့ၣ်တဖၣ်, ဒီးကဆီလီၤသးကဒိၣ်စိက့ၤဝဲဒၣ် ကနီၣ်စံၣ်နီၣ်ဖျိးကွံာ်ဝဲဒၣ်ကညီသုးပာ်ဖှိၣ် လၢအိၣ်သူၣ်လီၤအသးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် R2K အတၢ်ကစီၣ်လၢကွဲးလီၤဃာ်ဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ဖးမ့ၢ်ကမူၤဖးမ့ၢ်ကမၣ်ဒီး ဝံသးစူၤလီၤ. ဒူသဝီသ့ၣ်တဖၣ်ဒ်သိးဒီးယတဲန့ၣ် တၢ်ယဖးတလိၤဘၣ်ယထးခိၣ်လၢကဲဆိးဘၣ်, ဘၣ်ဆၣ်သနာ်က့ဒီး ယဆိကမိၣ်သး မ့မ့ၢ်ပှၤလၢအိၣ်ဘၣ်ဖုးလၢလီၢ်ကဝီၤဖဲန့ၣ်သ့ၣ်တဖၣ် ပှၤလၢအိၣ်ဘူးအိၣ်တံၢ်ဘၣ်ဖဲန့ၣ်သ့ၣ်တဖၣ်န့ၣ် ယဆိကမိၣ်သးလၢသုကနၢ်ဟူဘၣ် ဒူသဝီသ့ၣ်တဖၣ်အံၤအမံၤကစီဒီ, အဃိသတးဒီးန့ၣ်ဒီး သုကနၣ်ဃီဒီး ယဆိကမိၣ်သးလၢ သုအီၣ်ဘၣ်လီၤ. မ့မ့ၢ်လၢယဲယဂီၢ်ဒီး ပှၤဒ်သိးဒီးသုနၢ်ဟူန့ၣ် ဒ်သိးဒီးသုကွၢ်န့ၣ်လီၤ. ယဖးဒုးတၢ်တလိၤဘၣ်ဝဲဒၣ် ယထးခိၣ်ဘၣ်ဃး ဒီးအဝဲဖှိၣ်လီၤတူာ်ဝဲဝဲဒၣ်ဒီးပယီၤလါယုၢ် ဟဲထီၣ်ကၠီၤဝဲဒၣ်ဒီးကျိဃာ်သံဂၤကျိၣ်ဂၤကျိၣ်လၢကျဲမုၢ်ခိၣ်န့ၣ် ဒီးမၤတဘၣ်ဘၣ်တၢ်အံၤ တၢ်ကလုၢ်လီၤက့ၤနီၤ ယၤဒီး တၢ်ဂီၤဒီးမ့ၢ်ဘၣ်ဃးတဘၣ်ဃးဘၣ်ဒုးသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပှၤသ့ၣ်တဖၣ်န့ၣ်ဒုး ပိာ်လိာ်သးခံအဖှဲးတီၢ်က့ၤဘၣ်. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ R2K လၢကွဲးဃာ်ဝဲဒၣ်ဒီးဟံးန့ၢ်ဒီးတဲဂုာ်တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ကၠိဘၣ်စၢၤထဲအံၤလီၤ. တၢ်ဘျုး.